မၤကူၣ်အဆၢဒိၣ် 7 ဒီးပှၤဖၤရံၤၡဲတဖၣ်, ဒီးပှၤကွဲးလံာ်တနီၤနီၤ လၢအဟဲလၢယရူၤၡလ့ၣ်န့ၣ်, အိၣ်ဖှိၣ်ရိဖှိၣ်လၢအအိၣ်, ဒီးထံၣ်ဘၣ်လၢအပျဲၢ်အဘီၣ်တနီၤနီၤ အီၣ်ကိၣ်လၢအစုတကဆှီဘၣ်, ဒ်ပစံးတၢ်အသိး, အစုလၢအတသ့ကွံာ်ဘၣ်လီၤ. အဂ့ၢ်ဒ်အံၤ, ပှၤဖၤရံၤၡဲ, ဒီးပှၤယူဒၤဖိခဲလၢာ်န့ၣ် မ့ၢ်အတိၤပမှံပပှၢ်အတၢ်စံၣ်စိၤတဲစိၤဒီး, မ့ၢ်တသ့ကွံာ်ဘၣ်အစုလၢအစုခိၣ်ဒီးတအီၣ်ဘၣ်တၢ်ဘၣ်. ဒီးတုၤအဟဲက့ၤလၢဖၠါပူၤန့ၣ်, မ့ၢ်တဘျၢဘၣ်အသးဒီးတအီၣ်ဘၣ်တၢ်ဘၣ်. လၢန့ၣ်အမဲာ်ညါ, အိၣ်ဒံးတၢ်အဂုၤအဂၤအါမံၤ, လၢအဒိးန့ၢ်ဝဲဒ်သိးအကတိၢ်န့ၣ်လီၤ. ဘျၢလီခီ, ဒီးသလူသ့ၣ်, ဒီးသလူတိၢ်ဘီ, ဒီးစီၢ်နီၤခိၣ်လီၤ. တုၤနုၤတစု ပှၤဖၤရံၤၡဲ, ဒီးပှၤကွဲးလံာ်သ့ၣ်တဖၣ်န့ၣ် သံကွၢ်အီၤ, ဘၣ်မနုၤလၢနပျဲၢ်တလဲၤဘၣ်ဒ်ပမှံပပှၢ်အတၢ်စံၣ်စိၤတဲစိၤအသိးဘၣ်, ဒီးအီၣ်တၢ်, ဒီးအစုတသ့ကွံာ်ဘၣ်န့ၣ်လဲၣ်. ဒီးအဝဲဒၣ်စံးဆၢတၢ်, ဒီးစံးဘၣ်အီၤ, စီၤယၡါယၤကတိၤတၢ်လၢဝံအကျိာ်, လၢပှၤလီတၢ်ဖိသူဝဲသ့ၣ်အဂ့ၢ်အကျိၤဘၣ်မးလီၤ. တၢ်ကွဲးအသးဒ်အံၤ, ပှၤတကလုာ်အံၤယူးယီၣ်ယၤလၢအပျုၢ်, မ့မ့ၢ်အသးန့ၣ် ယံာ်ဝဲဒီးယၤလီၤ. မ့ၢ်အဝဲသ့ၣ်သိၣ်လိတၢ်လၢပှၤကညီအတၢ်မၤလိာ်, လၢတၢ်သိၣ်တၢ်သီအလီၢ်ဒီး, ဘူၣ်ထီၣ်ဘါထီၣ်ယၤကလီကလီလီၤ. သုပာ်ကွံာ်ယွၤအတၢ်သိၣ်တၢ်သီ, ဒီးသုဒိးန့ၢ်ပှၤကညီအတၢ်စံၣ်စိၤတဲစိၤလီၤ. ဒီးစံးဘၣ်အီၤ, ဒ်သိးသုကဒိးန့ၢ်သုတၢ်စံၣ်စိၤတဲစိၤဒီး, သုမၤယွၤအတၢ်သိၣ်တၢ်သီ လၢတၢ်ကလီကလီဘၣ်မးလဲၣ်. အဂ့ၢ်ဒ်အံၤ, စီၤမိၤၡ့စံးဝဲဒၣ်, ယူးယီၣ်နမိၢ်ဒီးနပၢ်တက့ၢ်. ဒီးအမိၢ်မ့ၢ်ဂ့ၤ, အပၢ်မ့ၢ်ဂ့ၤ, ပှၤလၢအကတိၤအၢအီၤန့ၣ်, မ်အသံသပှၢ်တၢၢ်တက့ၢ်. မ့မ့ၢ်သုဝဲသ့ၣ်အံၤသုစံး, ပှၤကညီမ့ၢ်စံးဘၣ်အမိၢ်အပၢ်, ဖဲဒၣ်တၢ်လၢနဂ့ၢ်န့ၢ်ဘၣ်လၢယၤတမံၤမံၤအံၤ, မ်အကကဲလၢကီၢ်ဘၣ်, ဒ်ပစံးတၢ်အသိးတၢ်မၤဘူၣ်တက့ၢ်န့ၣ်ဒီး, သုတဒုးမၤစၢၤလၢာ်ဘၣ်အီၤလၢအမိၢ်အပၢ်ဘၣ်. အန့ၣ်ဒီးသုမၤဟးဂီၤယွၤအကလုၢ်ကထါ လၢသုတၢ်စံၣ်စိၤတဲစိၤ, လၢသုစံၣ်ဃဲၤက့ၤန့ၣ်လီၤ. ဒီးတၢ်ဂုၤတၢ်ဂၤဒ်န့ၣ်အသိးသုမၤအါမံၤလီၤ. ဒီးကိးန့ၢ်ပှၤဂီၢ်မုၢ်ခဲလၢာ်ဆူအအိၣ်, ဒီးစံးဘၣ်အီၤ, ကနၣ်ယကလုၢ်သုဝဲခဲလၢာ်, ဒီးနၢ်ပၢၢ်တက့ၢ်. တၢ်အိၣ်လၢခိလၢအလဲၤနုာ်ဝဲဆူပှၤကညီအပူၤန့ၣ်, မၤတကဆှီဘၣ်အီၤတသ့ဘၣ်နီတမံၤဘၣ်. မ့မ့ၢ်တၢ်လၢအဟဲထီၣ်လၢအပူၤတဖၣ်န့ၣ်, မ့ၢ်တၢ်လၢအမၤတကဆှီဘၣ်ပှၤကညီလီၤ. ပှၤမ့ၢ်အိၣ်ဒီးအနၢ်လၢအနၢ်ဟူတၢ်တဂၤဂၤဒီး, မ်အနၢ်ဟူတၢ်တက့ၢ်. ဒီးတုၤအဟးထီၣ်လၢပှၤဂီၢ်မုၢ်အအိၣ်, ဒီးလဲၤနုာ်လၢဟံၣ်ပူၤဒီး, အပျဲၢ်အဘီၣ်သံကွၢ်အီၤလၢတၢ်ကတိၤဒိန့ၣ်အဂ့ၢ်လီၤ. ဒီးစံးဘၣ်အီၤ, သုသူၣ်ဆးသးဆးတအိၣ်ဘၣ်စ့ၢ်ကီးဒ်န့ၣ်အသိးဧါ. ကယဲၢ်တၢ်အိၣ်လၢခိ လၢအလဲၤနုာ်ဆူပှၤကညီအပူၤန့ၣ်, မၤတကဆှီဘၣ်အီၤတသ့ဘၣ်န့ၣ် သုနၢ်တပၢၢ်ဘၣ်ဧါ. အဂ့ၢ်ဒ်အံၤ, တလဲၤနုာ်ဘၣ်ဝဲဆူအသးအပူၤဘၣ်. မ့မ့ၢ်ဆူအဟၢဖၢပူၤဒီး, လဲၤလီၤဝဲဆူအ့ၣ်ဆါအလီၢ်သတးဒီး, မၤကဆှီထီၣ်ကယဲၢ်တၢ်အီၣ်တၢ်အီခဲလၢာ်လီၤ. ဒီးစံးဝဲဒၣ်, တၢ်လၢအဟဲထီၣ်လၢပှၤကညီအပူၤန့ၣ်, မၤတကဆှီဘၣ်ပှၤကညီလီၤ. အဂ့ၢ်ဒ်အံၤ, တၢ်ကူၣ်အအၢတဖၣ်, တၢ်မၤကမၣ်မုၣ်ကမၣ်ခွါ, တၢ်ဃုာ်တၢ်ဘျး, တၢ်မၤသံပှၤကညီ, တၢ်အဲၣ်ဘံၣ်အဲၣ်ဘၢ, တၢ်သူၣ်ကွံသးကွံ, တၢ်အၢတၢ်သီ, တၢ်လီတၢ်ဝ့ၤ, တၢ်လုၢ်ကိလုၢ်ကပာ်, တၢ်သးကါ, တၢ်ဒုၣ်ဒွဲၣ်, တၢ်ပာ်ထီၣ်ထီပသး, တၢ်ကူၣ်တဘၣ်ဘၣ်တဖၣ်န့ၣ်, ဟဲထီၣ်ဝဲလၢအပူၤ, လၢပှၤကညီအသးကံၢ်ပူၤန့ၣ်လီၤ. ကယဲၢ်တၢ်အၢတဖၣ်အံၤခဲလၢာ် ဟဲထီၣ်လၢအပူၤ, ဒီးမၤတကဆှီဘၣ်ပှၤကညီလီၤ. ဒီးဂဲၤဆၢထၢၣ်ဖဲန့ၣ်, ဒီးလဲၤဝဲဆူစိၤဒီးစံဒိၣ်အကီၢ်အဃၢၤ, ဒီးလဲၤနုာ်ဝဲလၢဟံၣ်တဖျၢၣ်အပူၤ, ဒီးအသးအိၣ်လၢပှၤသုတသ့ၣ်ညါနီတဂၤတဂ့ၤ, ဒီးအိၣ်ခူသူၣ်ဝဲတသ့ဘၣ်လီၤ. အဂ့ၢ်ဒ်အံၤ, ပိာ်မုၣ်လၢတၢ်နါအိၣ်လၢအဖိမုၣ်အလိၤတဂၤ နၢ်ဟူအဂ့ၢ်အကျိၤ, ဒီးဟဲဝဲ, ဒီးထိးလီၤပှီၤအသးလၢအခီၣ်ထံးလီၤ. ဒီးပိာ်မုၣ်န့ၣ်မ့ၢ်ပှၤဟ့လ့ၣ်ဖိအကလုာ်, ကီၢ်စူၤရံဖံနံက့ၣ်ဖိလီၤ. ဒီးဃ့ကညးဝဲလၢအကဟီထီၣ်ကွံာ်တၢ်နါလၢအဖိမုၣ်အလိၤလီၤ. ဒီးယ့ၣ်ၡူးစံးဘၣ်အီၤ, ပျဲဖိတဖၣ်ကအီၣ်ဘျဲးအီၣ်ဆိဒၣ်ကလိၤတက့ၢ်. အဂ့ၢ်ဒ်အံၤ, တၢ်လၢဖိအတၢ်အီၣ်န့ၣ် တဂ့ၤဟံးန့ၢ်ဒီးကွံာ်လီၤန့ၢ်လၢထွံၣ်တဖၣ်ဘၣ်. ဒီးအဝဲဒၣ်စံးဆၢတၢ်ဒီးစံးဘၣ်အီၤ, မ့ၢ်လံကစၢ်ဧၢ, အဂ့ၢ်ဒ်အံၤ, ထွံၣ်အိၣ်လၢစီၢ်နီၤခိၣ်အဖီလာ်တဖၣ်န့ၣ် အီၣ်ဖိသၣ်အတၢ်လီၤစူလီၤပလ့ၤလီၤ. ဒီးစံးဘၣ်အီၤ, မ့ၢ်နတၢ်ကတိၤတထံၣ်န့ၣ်အဃိဒီး, က့ၤတက့ၢ်. တၢ်နါဟးထီၣ်ကွံာ်လံလၢနဖိမုၣ်အလိၤလံ. ဒီးတုၤအက့ၤတုၤလၢဟံၣ်ဒီး ထံၣ်ဘၣ်ဝဲလၢတၢ်နါဟးထီၣ်ကွံာ်လံ, ဒီးအဖိမုၣ်မံလီၤလၢအလီၢ်မံပူၤလီၤ. ဒီးဟးထီၣ်ကွံာ်ကဒီးဝဲလၢကီၢ်စိၤ, ဒီးခီဂာ်စံဒိၣ်အကီၢ်, ဒီးလဲၤဆူပီၣ်လဲၣ်ကၤလံလါ, ဒီးခီဂာ်ဒ့ကပလံးအကီၢ်ဃၢၤအသးကံၢ်ပူၤလီၤ. ဒီးပှၤဟဲစိာ်ပှၤလၢအနၢ်တအၢဒီးအုၣ်အးကတၢၢ်ပျ့ၤတဂၤ, ဆူအအိၣ်ဒီးဃ့ကညးအီၤ, ဒ်သိးအကပာ်ထီၣ်အစုလၢအလိၤလီၤ. ဒီးဟံးန့ၢ်ဒီးဆှၢထီၣ်ကွံာ်အီၤလၢပှၢ်ဝီၢ်မုၢ်အကျါ, ဆူတၢ်တဒၢ, ဒီးအူနုာ်အစုနၢဆူအနၢ်ပူၤ, ဒီးထူးပှဲၤဝဲ, ဒီးထိးဘၣ်အပျ့ၤလီၤ. ဒီးကွၢ်ထီၣ်တၢ်ဆူမူခိၣ်, ဒီးကအုကစွါဝဲ, ဒီးစံးဘၣ်အီၤ, အ့းဖးသး, ဒ်ပစံးတၢ်အသိး, အိးထီၣ်တက့ၢ်. ဒီးအနၢ်ကပီၤထီၣ်တကီၢ်ခါ, ဒီးအပျ့ၤအထူၣ်အပျၢ်လီၤစှၤက့ၤဝဲ, ဒီးကတိၤက့ၤတၢ်ကစီဒီလီၤ. ဒီးမၤလိာ်အဝဲသ့ၣ်, ဒ်သိးအသုတစံးဘၣ်တဲဘၣ်ပှၤနီတဂၤတဂ့ၤလီၤ. ဘၣ်ဆၣ်ဒီးဒ်မၤလိာ်ဝဲန့ၣ် အဝဲသ့ၣ်ဒ်စံးဘၣ်တဲဘၣ်အါထီၣ်အါအါကလဲာ်လီၤ. ဒီးပာ်အသးကမၢကမၣ်တကူၣ်သ့ၣ်ဒိၣ်ဒိၣ်ကလဲာ်, ဒီးစံးဝဲ, အဝဲဒၣ်မၤတၢ်လံခဲလၢာ်ကစီဒီလံ. ပှၤလၢအနၢ်တအၢတဖၣ်န့ၣ်ဒုးနၢ်ဟူဝဲ, ဒီးပှၤလၢအတအုၣ်တဖၣ်န့ၣ်ဒုးကတိၤဝဲလီၤ.